วัสดีครับ ဂီၤနံၤဟါတဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီၤဒၣ်ယၤဒီးန့ၣ်နီၤ, တဂီၤညါဒီး ပကတဲအီၣ်တၢ်ဒီးဒီပုၢ်ဝဲၢ်နီၤ, အိၣ်ဘှံးနံၤဒီး နံၤညါဒီး ပဖီကွၢ်လၢညၣ်မတၤနီၤ ဒီပုၢ်ဝဲၢ်နီၤ, ညၣ်မတၤကဝံၤအဖီကွၢ် ယဖီကွၢ်မ့ၢ်ဟးလိာ်ကမၣ်ကကမၣ်မ့ၢ်တၢ်သူပံ ကဲ ဒီပုၢ်ဝဲၢ် ပတဲဘၣ် ပကဖီညၣ်မတၤတဘိနီၤ ပကွၢ်ဒီး ညၣ်မတၤဒီးတဘိနီၤ ဒီပုၢ်ဝဲၢ် ပကဖီ ဆိကမိၣ်ဒီးတဘိဒီးအီၣ်ကဘျဲယၤဒီးပကွၢ်, ဘျီဒီးပက ကၠီဒီးသီခါသၣ်နီၤ ဒီပုၢ်ဝဲၢ်, သီခါသၣ်န့ၣ် ပက ကၠီဒီးဆီဒံၣ်နီၤ, ပလီၤပြံပြံပြံလီၤ ပကကၠီဒီးဆီဒံၣ်, မ့မ့ၢ်လၢညၣ်မတၤဒီးကဖီဒီးမူသၣ်ဟဲနီၤ ပကွၢ်နီၤ, ဒီးပကအီၣ်ဒီးတၢ်ဒိးတၢ်လၣ်ဒီပုၢ်ဝဲၢ်, အဝဲဒၣ် တၢ်ဒိးတၢ်လၣ်ကၠုဆံၣ်နီၤ, ဒီးကါသၣ်တဝံသၣ်ဘျီနီၢ်တၢ်ဒိးနီၤ, ဆိကမိၣ်ဒီးကဝံၤနီၤ, ဘျီတနံၤညါပကဝံၤအီၣ်ဒီးညၣ်အုၣ်, ဝံၤအီၣ်ဒီးညၣ်အုၣ်ထံတစဲးဖိ, ဘျီဒီးပကအီၣ်ယၤနီၤ ဒီပုၢ်ဝဲၢ်နီၤ, ညၣ်အုၣ်ကစၢ်ဖးအုၣ်အီၣ်လီၤနီၤ ဒီပုၢ်ဝဲၢ်, ညၣ်အုၣ်ကစၢ်ဖးအုၣ်အီၣ်လီၤ, ကဲ ဒီပုၢ်ဝဲၢ် ပတဲလၢပကဒီလီၤဘၣ်တကိးညါနီၤ, ကဒီလီၤဘျီဒီး ဖိခွါဆူလီၤန့ၣ် ပာ်မူကတၢ်လီၤခဲကီး, ကဲ ပကဒီလီၤညၣ်ဖိဒီပုၢ်ဝဲၢ် ဒီလီၤဘၣ်တကိးဘျီ ဒီလီၤဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ အဝဲခဲခါဒီးပဲာ်ဝဲညၣ်မတၤအံၣ်ဝံၤလံနီၤ, ပကဒီလီၤဘၣ်တကိးဝဲ, ကွၢ်ဝဲအဃ့ဝံၤလံဒီပုၢ်ဝဲၢ်, ဒီလီၤဘျီပတ့ထီၣ်ဘၣ်တကိးနီၤ, ညါဒီးပဖီညၣ်မတၤဖီလီၤလီၤလီၤဒီပုၢ်ဝဲၢ်နီၤ, ဒီးမူကတၢ်ဟဲဟဲလီၤ, ဖီဒီးကဖံၣ်သၣ်, တဖံၣ်သၣ်နီၤ, ယဆိကမိၣ်ဒ်လဲၣ်မး, အလဲၣ်နီၤ, မ့ၢ်ဧါ, ညါတၢ်မၤဘၣ်နီတဘျီကဲ, နဆိကမိၣ်မ့ၢ်လဲၣ် ပဆိကမိၣ်လဲၣ်ဝဲယၤ, မ့ၢ် ဆိကမိၣ်ဒီးမ့ၢ်လဲၣ်ဒီးယၤဒီး ဆိကမိၣ်လဲၣ်ကဲနီၤ, အီၣ်ပၠးဝဲလၢညၣ်မတၤခီခီနီၤ ဒီပုၢ်ဝဲၢ်နီၤ, ညၣ်မတၤဒီးတအီၣ်ဘၣ်ဘၣ်ဒုးဘၣ်ဒီးကန့ၢ်ဘျုးလါလံနီၤ, မ့ၢ်န့ၢ်လါနံၣ်ဘၣ်, ဟးယံာ်လံ, မီၢ်လံဘၣ်နီၤ, အီၣ်ညၣ်မတၤနီတဘျီဘၣ်, ဆိကမိၣ်ဒီးဝံၤကဲလီၤနီၤ, ဝံၤ ပလဲၤဖီတၢ်ဖံးတၢ်မၤလၢညါ ပလဲၤတူၢ်ငါ လဲၤမၤဘီးက့ၢ်ပအီၣ်ညၣ်မတၤမး လဲၤမၤမိၢ်န့ၣ်ယါ, မၤသးပှ့ၤဘၣ်ကဲမး, လီၤဒုးဒွးကဲက့ၤ, လဲၤမၤဒီဒူၣ်, လဲၤဖီမိၢ်တၢ်မၤန့ၣ်, မုာ်မးလီၤခုမးနီၤ, တဲပရဲလီၤပယါ, မုာ်တံၢ်ထီၣ် ဆိကမိၣ်န့ၣ်န့ၣ်, ဆိကမိၣ်န့ၣ်ဘၣ်နီၢ်ကီၢ်ဒီး, တဲန့ၣ်လီၤ, ဆိကမိၣ်တဲပရဲနီၤ, ခံက့ကိညါလီၤန့ၣ်, ခံက့ကိညါကဲကဲလီၤ, ခဲမုၢ်ဆ့ၣ်ဘၣ်လဲၣ်, သ့ၣ်ညါဘၣ် ခဲမုၢ်ဆ့ၣ်မး clinic ပှၤ clinic မ့ၢ်ပှၤအီၤဒုးကဘၣ်လဲၤလၢ clinic ဘၣ်လဲၤတဲဘၣ်က့ၤအီၤဘျီဒီးဝဲ, ဘၣ်ဟ့ၣ်ဘၣ်တၢ်က့ၤကသံၣ်လီၤဒီး, အီၣ်ဝဲဆဲးန့ၣ်ကသံၣ်လီၤ ခံကိၢ်ဆါလီၤနီၤ ပ့ၤခံကိၢ်က့ၤ, သံၣ်သ့ၣ်ဆဲးခံကိၢ်က့ၤကန့ၣ်, မ့မ့ၢ်လဲၤမ့ၢ်တဲဘၣ်ဒီးဘၣ်ဆဲးကသံၣ်လံမၤလၢၤဘၣ် ဆဲးဘူၣ်လၢၤဘၣ်, ဒီးလီၤညါဝံၤနီၤ, တဘိဒီးမး တဘိတနံၤညါလံ, တဘိဒီးဆိကမိၣ်ဘျဲၣ်, ဘျဲၣ် ပကၠီထီၣ်ဒီးသီခါဒီးဆီဒံၣ်, သီခါသၣ်ဒီးဝဲ, သးဝဲတဲတဘၣ်ဒိၣ်ဒိၣ်ဘၣ် sorry လီၤဒီး, သီခါသၣ်ဒီးဆီဒံၣ်, ကၠီပၠးဝဲဒ်နီၤ, အဝံၤနီၤ, မ့ၢ်လီၤတံၢ်ကျါအံၤ ဒီပုၢ်ဒီဝဲၢ် ညၣ်ငတးနီၤ, ညၣ်တးတဘိဒီးပပှ့ၤအီၤ, 48 ဘး, 48 ဘး, မ့ၢ်, ကံလိဘျဲၣ်, ကံလိဘျဲၣ် အပျးဝဲလၢညၣ်မတၤနီၤ ဒီပုၢ်ဝဲၢ်, လီၤကဆူလီၤဘၣ်တကိး မိၢ်ဂ့ၢ်သိမိၢ်တၢ်လီၤတ့ၤအီၤဘၣ်တကိးဃီနီၤ, ဆိကမိၣ်တကဝံၤလီၤနီၤ, ဝံၤဝံၤ, ကဲ ဒီပုၢ်ဝဲၢ်နီၤ ဒီလီၤညၣ်ဖိဝံၤလံဘျီ ပကဆူလီၤမိၢ်ဂ့ၢ်သၣ်လီၤနီၤ, ပကမၤလၢမိၢ်ဂ့ၢ်ဃ့လီၤနီၤ, မ့မ့ၢ်သံသိလၢပကဝံၤအီၤဒီးညၣ်အုၣ်ထံနီၤ ကမနီၤ, ဝံၤနီၤ, ဝံၤဝံၤ, ပကမၤအီၤဒီးညၣ်အုၣ်ထံနီၤ ဒီပုၢ်ဝဲၢ်, ဝံၤဝံၤလီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, အီၣ်ဘၣ်တကိးလၢညၣ်မတၤနီၤ ဒီပုၢ်ဝဲၢ် တနံၤညါ, ဟဲက့ၤတဲတၢ်လၢမဲာ်ဖျိနီၤ ဒီပုၢ်ဝဲၢ် လၢမံၤပှၢ်ဟံၣ်နီၤ တနံၤညါ, မုၢ်ကီၢ်ဟဲက့ၤဘါယွၤမး, ပတဲလီၤတၢ်ဖဲလီၤနီၤ ပှၤနီၤ. မိၢ်တၢ်နၢၤနၢၤလီၤဒီပုၢ်ဝဲၢ်နီၤ. ဆူန့ၣ်ပၢ်ပၢ်ဒံး. လီၤဒီပုၢ်ဝဲၢ်, ခီၣ်ပာ်ဘီအီၣ်တကလုာ်ဘၣ်နီၤ ဒီပုၢ်ဝဲၢ် sorry နီၤ. အဝဲဒၣ်ဒုး ဖးအဲၣ်အယၤဒၣ်. ဆူလီၤမ့ၢ်ဘျဲၣ်, ဆူလီၤဒီးနဟၢတံၢ်ဟီၣ်ခိၣ်နီၤ တဘၣ်တဲ, မ့ၢ်သးပတဲသးဖျိးလီၤ. မၤလၢနမူလီၤ, နမူဒိၣ်ဒိၣ်လီၤအံၤ. မၤတလိၣ်ဟးကဲလီၤကမီၤနီၤ. OK, စီၤလီၤပၢ်ဝဲဒၣ် သီခါသၣ်လီၤနီၤ ဃုမိၢ်နီၤ. မ့ၢ် ဘၣ်တကိးလၢ ညၣ်ကသးကသူနီၤ ဒီပုၢ်ဝဲၢ်တနံၤညါ သီခါသၣ်လၢကကၠီဒီးဆီဒံၣ်နီၤ. မ့ၢ် မၤပျီခီဒံၣ်ကဝံၣ်ဃာ်က့ၤညါ ဒီပုၢ်ဝဲၢ် ဝံၣ်ဆိကမိၣ်ဒီး ဝံၣ်ခုပၢ် နဘၣ်ကၠီဒီး တလၢသီခါသၣ်ဘဲဟီမး မ့ၢ်ဖၢဆီဒံၣ်ကါဒီး မ့ၢ် အဘၣ်တကိးနီၤ ဒီပုၢ်ဝဲၢ်တနံၤညါ ဝံၣ်ဝံၣ်က့လီၤ ဖဲလီၤအံသၣ်တဖီဆၢန့ၣ်ကျီ မ့ၢ်ဘျဲးဘၣ်န့ၣ်ဘၣ်ဒီး ကဲ ဒီပုၢ်ဝဲၢ်နီၤ ကဖဲလီၤဆိ ဝဲဒၣ်သီခါသၣ်ထံၣ်နီၤ. မ့ၢ် ကဲ ဒီပုၢ်ဝဲၢ် ပဆိလီၤမူသၣ် ဖဲလီၤအံသၣ်တဖီဆၢလီၤနီၤ. မူဘျဲးလံ နတဲလၢဆဲးလီၤ တၢ်မံညီမံၤနတဲထီၣ် ဘၣ် နတဲမ့ၢ်ထံၣ်အခီၣ်လီၤ တၢ်မံညီ နတဲဒ်လီၤ ခုအံသၣ်တဖီဆၢမ့ၢ်န့ၣ်ဘၣ် ကဲပဒဲလီၤ ကဲပဒဲအီၤ ကဲပဒဲဒဲးကဆၢနီၤပပၢ်အံၤ နတဲအံၤဆၣ်လီၤကၠီဒ်န့ၣ်မ့ၢ် ပဒဲနၤအံၤနအီၣ်ဘံၣ်မးပူၤဘၣ် န့ၣ်ဒီး ကဲဒ်သိးကိၣ်ပထီၣ်ခံန့ၣ် ပှၤဆူလီၤလံ ဒီပုၢ်ဝဲၢ် ဆူလီၤပသၢသၣ်ဂီၤပသၢသီၣ်အဘျဲးလံကါဒီးနဖု ဘျဲးလံပကွၢ် မ့ၢ်ဘျဲးအီၤပဒိၣ်ထီၣ် န့ၣ် ဘၣ်လံ ပနၢ်တဘ့ၣ် ပနၢ်က့ၣ်နၤ ပနၢ်တဘ့ၣ် ပနၢ်ဒိၣ်ဒိၣ်ဘၣ်နၤဒီပုၢ်ဝဲၢ် တၢ်တထီၣ်ကလဲၤဖဲဘျီမ့ၢ်ဒ်န့ၣ်မး က့ၤတုၤ ကွၢ်လီၤကွၢ်လၢမီၤခါတဘ့ၣ် မီၤခါတဘ့ၣ်ဒီးညၣ်တဘိဒီးဖးလဲၣ် မီၤခါဘ့ၣ်ယပှ့ၤလူၤယတ့ဆါကိၣ်န့ၣ်လံ ဘ့ၣ်ခံပီလဲၣ် လၢဖိကဒါအီငဲခါ ယဖိကဒါအီငဲ မိၢ်မၤဆါကိၣ်ဒ်အီၤ မိၢ်ဘၣ်တၢ်ဒူကိးမုၢ်ဟါလီၤ တၢ်ဘၣ်တၢ်ဒူဝဲ မၤမၤ တုၤမုၢ်ဝါ 1 နၣ်ရံၣ် 2 နၣ်ရံၣ်နီၤ ဘိပံၤနီၤ ဘၣ်ခီတုၤ 3 နၣ်ရံၣ်ဘိပံၤ ဘိပံၤလီၤ က့ၤမံဘၣ်ကဲဘျီဘၣ်ဂ့ၤထဲဟၢထီၣ်ဒီး တၢ်မၤအီၣ်မၤအီတညီဘၣ်နီၤ ဃုမိၢ်နီၤ နာ်က့ၤဒ်ဖိကဒါဟီၣ်ဒ်ဘၣ်ဟ့ၣ်အီၣ်နုၢ်မးမးလီၤ အီၣ်ဂီၢ်အံၤနုၢ်နုၢ်ထံတအိၣ်ဘၣ်နီၤ ဝဲတအဲၣ်ဘၣ်နီၤ နီၢ်ဆံးခါဒုးဘၣ်ဒီး ကန့ၣ်က့လီၤ ဘၣ်ညါအံၤ နာ်က့ဖံ နာ်က့ဖံ ယဖိခွါနာ်က့နီၢ်ဆံးခါအီၣ်ပာ်နုၢ်မးမးယဲလီၤ နီၢ်ဖိခွါနီၤ နတိၢ်န့ၢ်ဘၣ်နၤ နီၢ်ဆံးဒီး လံကျိၤနီၢ်ဆံးခါ ဘၣ်က့ၤ ဟးသ့ကိးကဲကိးကဲလၢ ဟးပၢၢ်သး ဟးလၢစုလၢခီၣ် ဘၣ်လံကျိၤမး အဲၣ်အီၤဒိၣ်မးနီၢ်ဆံးခါ ယနီၢ်ဒိၣ်ဟီၣ်ဘီ နာ်က့နၤ ကဲ ဒီပုၢ်ဝဲၢ်နီၤ ပကဖၢလီၤမိၢ်ဂံၢ်တၢ်လီၤနီၤ ဖီဂ့ၤဖိခွါလၢဝံၣ်ဝံၣ်ဒဲး တနံၤညါ နီၢ်ဖိခွါနီၤ ပဖီဂ့ၤလၢဝံၣ်ကတၢၢ်လီၤနီၤ ပှၤမံသွဲကဲထီၣ်တဒိၣ်ဒံးဘၣ်ဘၣ်ဒီးနီၢ်ဃုမိၢ်နီၤ ကဲပကဖၢလီၤဒီးကယီၤစဲးနီၤ ဒီပုၢ်ဝဲၢ်နီၤ ပကမၤနၢမူဆိစဲးနီၤ ဃုမိၢ်နီၤ ကဲ ဒီပုၢ်ဝဲၢ်နီၤ ပကဖၢလီၤညၣ်ဖိလီၤနီၤ အဝဲဒုးခါခါဒုး နမူနဆၢ နမူဖဲညါ ဒီပုၢ်ဝဲၢ် မီၤခါဘ့ၣ်ခံတီၢ်နီၤ ဃုမိၢ်နီၤ ခံတီၢ် ဘိလီၤဒီးထံဘၣ် အိၣ်ဒီးထံစဲး နမူနသီဝဲသ့ၣ် ယတၢ်ဒုးနမူနသီဘၣ်ဒုး နီၤဃုမိၢ်နီၤ တဝံၣ်ဘၣ်အီၣ်နီတဘျီဝဲလဲၣ်နီၤ ဃုမိၢ်နီၤ အိၣ်ဘၣ် ဒိၣ်ဒၣ်ဂ့ၤဒုးစုလီၢ်ဝံၤလီၤမး စုလီၢ်ဝံၤမး ဒီပုၢ်ဝဲၢ် အီၣ်ဘၣ်တကိးနီၤ ကဘီထံဖဲကိးနီၤ မၤတထံတ့ ဖိခွါ လၢန့ၣ်ပပာ်ထံဒံး မၤလီၤလၢဆၢတိၢ်ဖိန့ၣ် တအိၣ်ဒၣ်ဝဲနီၤ တၢ်နမူနဆၢ နမူနဆၢဝံၤဝံၤ ဒီပုၢ်ဝဲၢ်အီၣ်ဘၣ်တကိးနီၤ တနံၤညါပအီၣ်ဘၣ်တကိးလၢညၣ်တၢ်နီၤ ဘျီပကကၠီဒီး အဝဲသီခါသၣ် ကၠီသီခါသၣ်မ့ၢ်မုာ်လီၤဒီးပက မၤက့ၤတၢ်လဲၣ် ဝံၤအီၣ်ညၣ်အုၣ်ထံ ဝံၤအီၣ်ညၣ်အုၣ်ထံ ဝံၤဝံၤဒီးယၤ ပအီၣ်ဒီးတၢ်ဒီးစုဆံလီၤမး တနံၤညါဒီးဝဲ ဝံၤလီၤ, ဝံၤလီၤ, ဖဲလၢဆိသီခါသးတပဲာ်ဒီး ဒီးဝဲဖဲလၢသီခါသးမးတလဲၤဒံးဘၣ်, မ့ၢ်, အကဲ, ဒီးဘိအီတၢ်သူထံဒီးထံလၢနၢ်ဖိမိၢ်မၤန့ၢ်ထံဒ်ဒီး, မ့ၢ်, အီထံဝဲဖဲဒီး မဲာ်ချံဂံၢ်ဖုကဲး, မၢဖိတဖိကံၣ်လီၤမးဒီး, ဖိသ့ၣ်တၢ်အုးယဲၢ်ဒီးဘၣ်ဒီး ပှၤစိမ့ၢ်ပံးဒံးဟးကံၣ်ကရဲပှၤမ့ၢ်ဖိခွါဒုးဒီးပဝဲ, တၢ်ဆှၢတၢ်ဒီးမိၢ်မုာ်မးတၢ်န့ၣ်, ပှၤဖိသၣ်ခါကမဲာ်ကိညါစဲးကၢ်ပှၤ ယမ့ၢ်ဖိတဂၤဒီး, ဒီးတမူတကိးဒံးဟးကံၣ်ကရဲတပှၤနီၤဖိမိၢ်နီၤ, လီၤတံၢ်ကျး မုၢ်မ့ၢ်ဆါဒုးအိၣ်ဒီးဖံဖုဒီး ဖံဖုတထံၣ်လၢဟံၣ်ဘၣ်ဒီး, ဝံၤဝံၤလီၤနီၤ ဒီပုၢ်ဝဲၢ်နီၤ, ပကဘၣ်တကိးလၢညါနတၢ်နီၤ, ဖီဒီးမိၢ်ဂ့ၤတၢ်ဟဲဟဲလီၤအံၤ, ဖီတစ့ဖိနီၤ ဒီပုၢ်ဝဲၢ်, ကဆီလီၤလၢဝဲသီခါသၣ်န့ၣ်နီၤ, ဒီးပကဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ, တခါဒုးဝဲညါဖိကလၤဟီလံနီၤ, ဒီးဘၣ်တၢ်ကဘၣ်ဃ့သ့ၣ်အထံကဲးနီၤ ဃုမီနီၤ, မ့ၢ်ဘၣ်ဃ့သ့ၣ်ကဲး, ညါမူမးဒီပုၢ်ဝဲၢ်, ညါမူ, ညါဖိကသူနီၤ ဒီပုၢ်ဝဲၢ်, မ့မ့ၢ်အိးထီၣ်ခိၣ်ယါဘျီဝဲ, အဝဲအထံသံးချ့လံ, ကဲဝဲဘ့ၣ်လီၤဒီးဖံသၣ်တိၢ်နီၤ ဒီပုၢ်ဝဲၢ်နီၤ, ဖံသၣ်တိၢ်ခံတိၢ်နီၤ ဃုမီနီၤ, ဖံသၣ်ခိၣ်ဖံသၣ်ဝံၣ်ဝံၣ်ခိၣ်န့ၣ်ကါ, မ့ၢ်, ထံဘျုးလူၢ်ဖးထံခိၣ်န့ၣ်, တၢ်ခိၣ်န့ၣ်, ဝံၣ်မး, ဝံၣ်ဒီးဖံသၣ်ခိၣ်န့ၣ်, ဆိကမိၣ်သးလၢပှၤထံဘီကီးခိၣ်, မ့ၢ်ဘၣ်, ကဖံသၣ်ထံဘီကီးခိၣ်သ့ၣ်ဝံၤ, လၢပလဲၤထဲအီၤလၢကဲပှၤထီကျဲခိၣ်သ့ၣ်ဝံၤမး, ကဲပကမၤဒီးကဖံသၣ်သၢဖျၢၣ်နီၤ ဒီပုၢ်ဝဲၢ်နီၤ, ဒီးကဃ့လီၤသ့ၣ်အထံတကဲးနီၤ ဃုမီနီၤ, ဝံၣ်ဝံၣ်, ညါဖိကသူနီၤ, အဝဲတကိးလၢညါဖိကသူနီၤ တနံၤညါ, တကိးပကဝံၤအီၤဒီးညါထံတကဲးဖိ, ထံဆးလီၤတ့ကျးနီၤ, မ့ၢ်, တကိးပကဝံၤအီၤညါထံတကဲး ပကထံၣ်လီၤဘၣ်ဆီဒံၣ်အီၤနီၤ, မ့ၢ်, ဆီဒံၣ်, ကဲတၢ်သူထံလီၤလီၤတၢ်လီၤ တၢ်လီၤမ့ၢ်ဘၣ် ဆီဒံၣ်ဒီး, ဆီဒံၣ်ဒီး အဝဲဒၣ်ကျဲလီၤပာ်ဒီး, ရိတၢ်ရိဒံဘျီဘၣ်နီၤ, အကဲ, လၢမၤပသဲသၣ်ဝဲလဲၣ် မၤတသီခါသၣ်ယါ, လိၣ်ဘၣ်, မ့မ့ၢ်လၢအကဲ, မ့ၢ်ကၠီခီလီၤလီၤမၤတသဲသၣ်ကဲမနီၤ, မ့ၢ်, မၤတသီခါသၣ်ဒီးဝံၤအပကွၢ်, နဒီသီခါသၣ်ဝံၤယါ, ဒိၣ်ထီၣ်ပိာ်ခွါန့ၣ်တနီၤ, နတၢ်ခါဝံၤဘၣ်နလါအဖးအံၤ နတသ့ၣ်ညါလီၤသး, နလါနသ့ၣ်ညါလီၤသး, ယၤန့ၣ်ဒိၣ်တၢ်ဂ့ၤမး, လါအၢလီၤဃာ်မိၢ်မိၢ်ဝါ, လၢယၤ, ဃးနီၢ်ပၢ်ပၢ် နၢမူသ့ၣ်ဒီးသူ, နၢမူနၢဆၢ, ပကွၢ်, ညါဖိကသူ, အကဲလၢဒဲးနီၢ်နီၢ်ပၢ်ပၢ်, ပသၢဘိလီၤန့ၣ်ဒ် မၤလီၤရိဒံကဲးနီၤ ခုမိၢ်နီၤ, မ့ၢ်, ဘၣ်ကါန့ၣ်, ဘၣ်, အကဲလၢသီခါသၣ်ကျါဟီဒီး ပတမၤလီၤလၢၤဘၣ်ယၤ, သီခါသၣ်ပကကၠီမံၤအီၤ, မ့ၢ် ကျဲလီၤပာ်ဆီဒံၣ် သွဲလီၤပာ်သီခါသၣ်ဝံၤလံ ဒီပုၢ်ဝဲၢ်, မ့ၢ်, ဝံၤလံ, ဒဲးန့ၣ်မ့ၢ်အါဒီး, ဒဲးန့ၣ်ဘိခံဘိ, ကဲ, ခိးနီတကၠိၢ်ဖိနီၤ ပကဃ့သ့ၣ်အထံတကဲးဒီးဘျီဒီး ပတ့အီၤဘၣ်တကိးက့ၤလၢပဆီဒံၣ်နီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ကကါဒီးတၢ်သူထံဒီး ထံပံဟီလံဘၣ်လံနီၤ ဖိခွါနီၤ, ထံဘီထံယၤဘၣ်ဒီး, ညါဖိကသူနီၤ ဒီပုၢ်ဝဲၢ်, ညါနသးဒီးဖံသၣ်, နမူမး ဒီပုၢ်ဝဲၢ်ဝံၣ်မး, ကဲ ဒီပုၢ်ဝဲၢ်ပကကၠီလီၤလီၤနီၤ, အဝဲဒၣ်ဝံၣ်ဝံၣ်လီၤနီၤ ဖိခွါနီၤ, နဆိကမိၣ်ကဝံၣ်ဧါနီၤပၢ်တဲ, ဝံၣ်လီၤတ့ကျးနီၤ, ကၠီဒီးသီခါသၣ်ဒဲးဘၣ်ဒဲး, ကဲ ပကမၤလီၤဒီး အဝဲဒၣ်, နီၢ်တၢ်ခါဒံးဖိခွါသူၣ်ဝဲဒၣ်မး, နကစၢ်သူၣ်လီၤမ့ၢ်ယါကျီ, တၢ်နၤနခုယမးနီၤ, တဲနၤ နခုခုကအဲၣ်မၤဘၣ်လံ, အဲၣ်မၤဒံးယၤ, ကဲ ဒီပုၢ်ဝဲၢ်ပကကၠီထီၣ်က့ၤလၢပသီခါသၣ်နီၤ, မၤလၢမီၢ်ကပၢၤက့ၤဖျဲၣ်လီၤနီၤ ခုမိၢ်နီၤ, ကဲလံနီၤ, ဘၣ်ဘၣ်ယၤ, မၤမီၢ်ခါဖျဲၣ်ခံပူၤတီၢ်ဒီပုၢ်ဝဲၢ်, ခံပူၤတီၢ်လိၤလိၤကကီတမီၢ်ဘၣ်နီၤ ခုမိၢ်နီၤ, တီလီၤလံဒီပုၢ်ဝဲၢ်, ကၠီကျိကတဲဒီးဝဲတဲကီလီၤဝါလံ OK နီၤ, ပကမၤမံအီၤဆိလၢပသီခါသၣ်နီၤ ဒီပုၢ်ဝဲၢ်, ဝံၤမးပကဖၢလီၤပဆီဒံၣ်နီၤ, ဆီဒံၣ်နၤမံချ့မးနီၤ, မံချ့ဝဲခုပၢ်, ဘၣ်သိထံအီၤမံလၢ လိၣ်ပသဲသၣ်ဝဲ, လိၣ်ဘၣ်ခုပၢ်, ဝံၤလံ, အီၣ်ပၠးဝဲလၢသီခါသၣ်ကၠီၣ်နီၤ ဒီပုၢ်ဝဲၢ်နီၤ, ဆိကမိၣ်ဒုးကဝံၤကဲလီၤနီၤ ခိၣ်မိၣ်နီၤ, ဝံၤလီၤ. ပဆီဒံၣ်ဒုးကဘၣ်ဝံၤဝဲသ့နီၤ. တၢ်ချံနသးဒံးအခိၣ်ဘၣ်, တၢ်ချံဝဲ တၢ်ဂီၤညါ တၢ်ချံသး, တၢ်ချံသးတပှၢ်ဒီး, သုဘၣ်ဒီးနမၤပ့ၢ်ဘၣ်ဒ် နမ့ၢ်သးလီၤဖုသးပှၢ်လဲၤလံဒီး, ယမ့ၢ်သးလီၤဖုသးပှၢ်လဲၤလံဒီပုၢ်ဝဲၢ်, ယမ့ၢ်ဆ့ၣ်ဒီးယကဘၣ်လဲၤလၢဆ့ယိၣ်လီၤ, တၢ်နံၤညါဒီးပကအီၣ်တကိးဒီးလီၤဒီပုၢ်ဝဲၢ်နီၤ, ယမ့ၢ်ဆ့ၣ်ဒီးကဘၣ်လဲၤဆ့ယိၣ်လီၤ, လဲၤဒိတၢ်မူကဲအကဲဘၣ်တသ့ၣ်ညါဘၣ်နီၤ, နမ့ၢ်တကဲဘၣ်ဒီးပကိးဘှံးမးဒီပုၢ်ဝဲၢ်နီၤ, တၢ်မ့ၢ်ဒုး ပာ်တဲလိာ်သးတဂ့ၤဒီးဒီပုၢ်ဝဲၢ်နီၤ. ပှၤအံၤမ့ၢ်သးဒီး ယလဲၤကစၢ်ကွၢ်လၢၤဘၣ်မဲာ်ကလၤပူၤတဘၣ် ကဆိကမိၣ်သးလၢဒိၣ်တၢ်ပကွၢ်သ့မး နတဲယၤဒ်ပှၤသးဘၣ်ဒိနီၢ်ခိမး, နတဲလၢလီၤဃာ်ဖုသးပှၢ်ဒ် တၢ် နတဲယၤလီၤဃာ်ဖုသးပှၢ် ဆိထူၣ်တအိၣ်ဘၣ်နီၤ, ဆိထူၣ်မ့ၢ်အိၣ်ဒ်သိးလၢကီၢ်လၤဝါဃီန့ၣ် ယဟးဘျၢဆိထူၣ်ကၢ်ဒီးဒိၣ်. ကဲ ဒီပုၢ်ဝဲၢ်နီၤ ပကၠီမံထီၣ်ဆိတကဲး မ့ၢ်မံမး ပကဖၢလီၤဆီဒံၣ်နီၤ. ကဲ ဒီပုၢ်ဝဲၢ်နီၤ ခါခါဒီးသီခါသၣ်မံထီၣ်ကယီကယီလံနီၤ ကလဲၤမိၢ်ခါလီၤနီၤ ခိၣ်မိၣ်နီၤ, ဘၣ်ဒီးအကဲမ့ၢ်မၤဖုသးတဘ့ၣ်ပူၤပှၢ်, အဝဲ အအံၣ်ကလၢာ်, ဖၢလီၤဆီဒံၣ် ဆီဒံၣ်တကဲဘုးဘၣ်ဘၣ်ဒီး ဖၢလီၤလီၤနီၤ, မ့ၢ်ကလဲၤလီၤနီၤ, လီၤသိလၢၤဝဲလဲၣ် သိလီၤလီၤဘၣ်လံလဲၣ်, မ့ၢ်န့ၢ်ဘၣ်လဲၤလီၤနီၤ, အီၣ်သိအဘီၣ်ခံသိတဝံၤလဲၣ်နီၤ, ယဖိခွါတဂၤန့ၣ် အီၣ်သိမ့ၢ်တီတံၢ်တီတံၢ်လၢာ်လံ. ဒီးလၢအလီၤဂာ်ပှၤလဲၣ်, လီၤဂာ်မိၢ်ဝဲ, မ့ၢ်အဖိခွါ, အဖိခွါ, ဒီးလၢလီၤဃာ်မိၢ်မိၢ်မ့ၢ်ဧါ, ဒီးတၢ်ဂ့ၤလီၤဃာ်ပၢ်ပၢ်ခွါ, တဆဲးလီၤအဲၣ်လီၤသးဒီးဟံၣ်ဒီး မၤလီၤဆီဒံၣ်လီၤနီၤ. ပှၤသးမံဒၣ်, မံကယီကယီ, တၢ်မၤမံမ့ၢ်ဒိၣ်ဧါ, ဘၣ်, ဘၣ်, ပၢ်တဆီဒံၣ်ဒီး ဝဲဝံၣ်သိဒိၣ်ဃီဒီး, ပှၤပျးပှၤလၢပၢ်တဆီဒံၣ်ဒီး ဘၣ်ဟ့ၣ်ဖၢလီၤတၢ်နီတမံၤဘၣ်ဟ့ၣ်နီၤ ဒီပုၢ်ဝဲၢ်နီၤ. ဖးန့ၣ်, နညီအီၣ်ဝံၣ်မး, နီၤ, အီၣ်ဝံၣ်မး, ဆီဒံၣ်လီၤလံဒီးဝဲ, အဘၣ်တကိးနီၤ ဒီပုၢ်ဒီဝဲၢ်, ဒီပုၢ်ဒီဝဲၢ် မုၢ်ဂၤဖါတံၢ်တဖိဒိၣ်ကၢ်လံ, လၢဖံတဖု, ဒီပုၢ်ဒီဝဲၢ်ဝံၣ်မးနီၤ, အဘၣ်တကိးဒီပုၢ်ဝဲၢ်, ဝံၣ်လီၤတံၢ်ကျါ, ဝံၣ်လီၤတံၢ်ကျါ, ဒီပုၢ်ဒီဝဲၢ်န့ၣ်, ဆီဒံၣ်ဒီး, ကဲမဒ်လဲၣ်, ဆီဒံၣ်ဒီးသီခါသၣ်ဝံၣ်လီၤတံၢ်ကျါဒီးဝဲ, ဝံၣ်ဝံၣ်လီၤနီၤ မ့ၢ်, ဆီဒံၣ်လၢပဲထံၣ်အပျီတၢ်ချၢတွံၢ် ကဝံၤဟဲဒ်ညါထံတစဲး, မ့ၢ်, ဘ့ၣ်တၢ်တထံတစဲးဘၣ်နီၤ, ဘၣ်ကဘၣ်, နဒ်, ဆီဒံၣ်ကိးကွၢ်ဒ်ဖီလာ်မံနီၤ, မံကယီကယီလံ, ဒီး, ကနၣ်သီလီၤလံ, ဖဲထီၣ်လီၤနီၤ, ကျဲဟီစဲးနီၤ, တ့အတၢ်လၢဟံၣ်ကဒ်တၢ်သီတၢ်တဲာ်ဒိၣ်စဲးဒီးတဝဲနီၤ, နမ့ၢ်ပျုၢ်လိၣ်ဒီးအကဲပှၤသိမီၤတပူၤအါမး, နမိၢ်ဟ့ၣ်အိၣ်တဘိတကါကျဲ, မ့ၢ်ကွၢ်ဟ့ၣ်ဘိတကါကျဲမး, မ့ၢ်လၢကစၢ်ဟ့ၣ်အီၤဒုးထါသီ, မ့မ့ၢ်လၢကစၢ်ဟ့ၣ်အီၤထါသီ, ယမၤတဘၣ်ယဲ, မ့ၢ်တ့အတၢ်လၢဟံၣ်မ့ၢ်ကဲအံၤနီၤ မ့ၢ်, မ့ၢ်ကွၢ်ဟ့ၣ်လိၣ်ဒီးအဝဲသ့ၣ်ဒီး မီၤတပူၤယိၣ်မး, အလၢပှၢ်ပူၤဒုးဝံၣ်ဒိၣ်ကဲ, လၢပှၢ်ပူၤဒုးဝံၣ်ဒိၣ်, တၢ်သီသဲးဘၣ်, တၢ်သီတၢ်သဲးဘၣ်, တၢ်နံၤညါဟဲက့ၤဘါယွၤလၢမဲာ်ပျုၢ်လီၤဒုး, တဲလီၤတၢ်လၢမဲာ်ပျုၢ်လီၤတဝဲ ဝံၣ်ဝံၣ်လီၤ ဒီပုၢ်ဝဲၢ် နကွၢ်ကွၢ်, ဝဲဒုးဝံၣ်ထါန့ၣ်, ဂ့ၤလၢဖိခွါအါတဝံၣ်ဘၣ်နီၤ မ့ၢ်နီၤ, အမ့ၢ်ဝံၣ်ဒီးမိၢ်ပၢ်ဂီၢ်အိၣ်လၢၤဘၣ်လဲၣ်, အိၣ်လၢၤဘၣ်, ဘၣ်လဲၣ် မ့ၢ်, ဒီပုၢ်ဒီဝဲၢ်နီၤ, လီၤအီၣ်က့ၤမး, လီၤအီၣ်လီၤအီၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ နၢ်မိၢ်တဲယၤလၢမဲာ်သၣ်လီၤကတၢ်ဖုယၤ ယတဲဒၣ်သးတခွံလၢာ်ဒီး ဒီပုၢ်ဝဲၢ်, ယတဲလိာ်ကွဲနၤ, ယမဲာ်လီၤမုာ်လၢ ကဲပကမၤဖဲဒ်သိး ဆီဒံၣ်န့ၣ် မံထီၣ်ကန့ၣ်လီၤနီၤ, ပမ့ၢ်မၤလၢအဝဲအမံဒိၣ်ကလၢဘျီဒီး အဆၢတဒိၣ်ဘၣ် ဒီပုၢ်ဝဲၢ်, ဝံၣ်ဝံၣ်လီၤ ဒီပုၢ်ဝဲၢ် ခဲလၢာ် ပကယါပယါမီၤနီၤ, ကိၢ်နီၤ, တထံၣ်ကျါ မ့ၢ်ဘၣ်ကိးလၢညါထံနီၤ ဒီပုၢ်ဒီဝဲၢ်, ကဲဒီပုၢ်ဒီဝဲၢ်နီၤ ခဲခါဒီးပကဘိးထီၣ်တထံၣ်တကဲး, ညါထံသ့ၣ်သီၣ်စွးလီၤ လၢသိဒီးနဖၢလီၤတၢ်တသီၣ်ဘၣ်နီၤ, ကစၢ်ဘၣ်ကိးကဲတကဲးမးနီၤ, ညါအုၣ်ဒ်မ့ၢ်ပှၤကစၢ်ပာ်အုၣ်အီၣ်ဝဲလီၤ, တၢ်နမူဂ့ၤမး မၤခိးဃုအီၣ်မ့ၢ်ပှၤခိးပာ်အုၣ်မ့ၢ်, မ့ၢ်ပှၤပိာ်မုၣ်အသ့ၣ် အပာ်အုၣ်အီၣ်ညါအုၣ်ဝံၤမး, ကဲ ပိာ်မုၣ်တဲညါမး, မ့ၢ်ယၤလီၤ, တၢ်မ့ၢ်မ့ၢ်ပှၤပိာ်မုၣ်အီၣ်လံဘၣ်ဒီး မ့ၢ်ပှၤပိာ်မုၣ်မ့ၢ်အီၣ်တဲယၤန့ၣ်ဘူၣ်ဘၣ်ဒီး, ယတဲယၤန့ၣ် မ့ၢ်ပှၤယၤယၤတဖျိးလီၤတၢ်ဖီလာ်လီၤ, နီၢ်ကီၢ်ကၢ်လီၤ, ပိာ်မုၣ်ဒၣ်မၢမး, ကဲညါဂီၤမဲာ်, မ့ၢ် ညါဂီၤမဲာ်, ထံဘိဘၣ်, မၤထံကဲးဒီး, ဘၣ်နီၤ, မ့ၢ်ပှၤပိာ်မုၣ်ဒီး မ့ၢ်တဲယၤန့ၣ် ကၢ်မ့ၢ်နၢ်ဟူဝဲဒီး, ယၤယၤထံဖျိးလၢကိၣ်ကံၤဘီထံးဒီး, ပှၤဂၤပှၤကလုၢ်ဆိကမိၣ်, ဘၣ်လီၤဒီးကယီမုၢ်စဲးဖိဘၣ်, ကယီစဲး, အဝဲဒိၣ်တၢ်ဂ့ၤ, နမူဒိၣ်ထီၣ်မး, ညါလီၤအနမူဖးညါဒီး, အနမူတနၤ, ယဲဒၣ်ယကစၢ်တ့အီၤလီၤတနမူဒီး ဆူလီၤဒီးမူကသံသိးဖျၢၣ်ဆံဖျၢၣ်နီၤတဝဲနီၤ, မၤလီၤလၢညါအုၣ်ထံကျါလီၤ, အဝဲဒၣ်ပဆူသံသိးလီၤကါလီၤနီၤ, ကဲဒဲးနီၤ, ကဲခိးနီတစ့ဖိနီၤတဝဲ စ့ဖိဒီးဆိကမိၣ်ဒီးအကဲ, ညါအုၣ်ထံမံက့လီၤ, ဘၣ်ဆူလီၤဃုဒီးပသဲသးဖျၢၣ်နီၤ ဖိမနီၤ, သၢဝါ, သၢဂီၤ, သၢဂီၤ, မ့ၢ်သၢဝါဘျီဝံၤကါ အဝဲဒၣ်ဆိကမိၣ်ဒီးကဝံၣ်လီၤတ့ၢ်လီၤဒီး ဖဲန့ၣ်ညါဒီး, သီခါသၣ်, သီခါသၣ်လၢဆၢပျံၤဒီး, ခုမ့ၢ်တဲလၢညါန့ၣ် အဲၣ်ဘၣ်တဂၤဒီး ပခးသီခါသၣ်နီတဝံၣ်နီၤ, သီခါဒီးသီခါသၣ်တၢ်ခါဒီးနီတဝံၣ်နီတမံၤဘၣ်နီၤ, ဝံၣ်ဘၣ်, ငါယၤဘျီနီတဝံၣ်နီၤ, ဝံၣ်, ထုးန့ၢ်သိၣ်ထုးန့ၢ်သးနီၤ, မ့ၢ်, ပှၤမီၢ်န့ၣ်ဒီး, ဒီးတၢ်အဲၣ်တၢ်ကွံအဃိန့ၣ်နီၤ ဖိမနီၤ, မ့ၢ်, ဒီးတၢ်အဲၣ်တၢ်ကွံအဃိဒီး, ညါထံကနမူလံဒီးဝဲကလါလံ, ထံအါမူဖဲန့ၣ်, ညါလီၤကရဲလၢလံဒီး, မံ, ညါထံမံမံတဲ, အဝံၣ်လံဒီး, ညါလီၤဝံၣ်မး, ဝံၣ်ဝံၣ် မ့ၢ်ဝဲတဲအီၤညါဒီး, မ့ၢ်ဝဲတဲအီၤညါမ့ၢ်ဝံၣ်ဘၣ်ဒီး တဲအီၤညါကဲဖဲလဲၣ်, မ့ၢ်ဝဲပိာ်မုၣ်ဒီးတဲအီၤညါဒီး မ့ၢ်တဲလံဘၣ်ဒီး ဝဲတဲအီၤညါဝံၣ်မး, မံလံဒီးခုဘၣ်, ကျဲလီၤဘျီပီၤလီၤ, နီၢ်ခုမီၤနီၤ, မ့ၢ်, နီၢ်ခုပယၤတဲအီၤတၢ်ဝံၣ်မးနီၤ, ဝံၣ်မး, တဲအီၤညါ, ကစၢ်ဒိၣ်တၢ်ဂ့ၤယမီၤ, ဒိၣ်တၢ်ဂ့ၤမး, တၢ်မ့ၢ်ဒီးအဝဲ, ယမ့ၢ်ဝဲပိာ်မုၣ်ဒီး မ့ၢ်တဲလၢဒိၣ်တၢ်ဂ့ၤဒီးဂ့ၤယဲလီၤ, တၢ်မ့ၢ်ဒီးအဝဲ, ဘၣ်လၢကူၣ်ဆီၣ်န့ၣ်မ့ၢ်ဝဲယဲလီၤ, ကူၣ်ဆီၣ်န့ၣ်မ့ၢ်ဝဲပိာ်ခွါယဲလီၤ, မ့ၢ်ဧါ, မ့ၢ်, ဝံၣ်မး, သီခါသၣ်ဝံၣ်မး, မ့ၢ်လံတၢ်ဝဲ, ကျဲလီၤလီၤ နီၤ, မ့ၢ်, မ့ၢ်ယလီၤခီဂီၢ်စံးအဘ့ၣ်မးခုဘၣ် ပကကျဲလီၤဆိဖဲယါ, မၤထီၣ်ကထဲကိးယါ, မ့ၢ်ကဘၣ်, ဒီပုၢ်ဝဲၢ်နီၤ မူကသးသံသိးနီၤ ဆံသံသိးလီၤဒီပုၢ်ဝဲၢ်, အဝံၣ်, အနၢမူမးအသိးဃီဒီးညါထံကိၢ်ကိၢ် ပှၤမ့ၢ်ဝဲပိာ်မုၣ်တဲအီၤညါအုၣ်ခါဒီး နၢမူခါညါဒီပုၢ်ဝဲၢ်, ညါအုၣ်ထံနီၤဒီပုၢ်ဝဲၢ်, ဝံၣ်လီၤတ့ကျးဝဲနီၤ ဖိမနီၤ, ထံမူဂ့ၤသံသိးနီၤ, ပသးသၣ်နီၤဒီပုၢ်ဝဲၢ်, ညါဖိကသူလံဒီပုၢ်ဝဲၢ်, လီၤဂ့ၤမး အီၣ်ဘၣ်တကိးဒီပုၢ်ဝဲၢ်, ဝံၣ်ဆၢဆၢလီၤဝဲ, ဝံၣ်ဆၢ, ဘၣ်ကျဲအီၣ်တၢ်ဆံထံလီၤနီၤ, ဘၣ်ကျဲအီၣ်တၢ်ဆံထံလီၤ ကျဲအီၣ်တၢ်ဆံထံလၢတၢ်သးလဲၣ်, ပဖၢလီၤတၢ်ဖီၣ်ဆၢကဲနီၤ, မ့ၢ် ပှၤမ့ၢ်ဝဲပိာ်မုၣ်တဲအီၤညါထံဒီး ဒီပုၢ်ဝဲၢ်, တၢ်နၢမူတပှၢ်ဂၤ, ဝံၣ်လီၤတ့လီၤဝဲသ့ၣ်ညါလံ, ဘၣ်ဃုနီၢ်ညါမ့ၢ်အါမးနီၤ ဖိမး, ဘၣ်မၤပာ်အုၣ်အီၤ, ဖဲန့ၣ်ဒီပုၢ်ဝဲၢ်ဝံၣ်တပှၢ်, လီၤတ့ကျး, ကဲ ဒီပုၢ်ဝဲၢ်ကဘ့ၣ်လီၤဖံသၣ်ထံအီၤနီၤ, ဘ့ၣ်လီၤဖံသၣ်ထံဘျီအီၣ်ဘၣ်တကိးမ့ၢ်အီၤနီၤ, ကဲ ဒီပုၢ်ဝဲၢ်နီၤ ပသးဒုးတဲတၢ်ဝံၤလၢာ်လံနီၤ ဖိမးနီၤ, ဒီးကဘ့ၣ်လီၤဖံသၣ်ထံလီၤဒီပုၢ်ဝဲၢ်နီၤ မၤလီၤဒီးပသဲသၣ်ဝံၤလံနီၤ, ဝံၤဝံၤလီၤ, တနံၤညါ ညၣ်ငတးခါဒီးဝံၤဝံၤလီၤနီၤ ပှၤညီကိးညၣ်ငတး, ယကိးမး ယကိးလၢညၣ်မတးမးမးနီၤ, ယထံၣ်ဘၣ်ကိးဒၣ်ညၣ်မတးလီၤ ယကိးညၣ်မတး, ပှၤကညီကိးဝဲဒၣ်ဒ်တအိၣ်ဘၣ်နီၤ. ဒီးဝဲကိးညီကိးဝဲယၤန့ၣ်ဒီး, ညီကိးဝဲယၤန့ၣ်, ညီယကဲန့ၣ်, ကဲ ဒီပုၢ်ဝဲၢ်, ပံလီၤပံလၢနီၤ ပကဖၢလီၤအံသၣ်ကဲးတၢ်ဖီၣ်ဆၢကဲးနီၤ, မ့ၢ် ဝံၤနီၤ မ့ၢ် ဝံၤဝံၤ, အံသၣ်လၢ အံသၣ်လၢ အံသၣ်လၢကဘၣ် မၤလီၤစဲးဖိကဲလီၤ, အံသၣ်လၢ, အီၣ်အံသၣ်လၢ, ကဲကဲ, အကလၢကဲ, ဒီးလီၤန့ၣ် ဘၣ်နီၤ မ့ၢ် နီၤ, ဘၣ်, ဖံသၣ်ထံနီၤ, ကဖံခိၣ်ဒီပုၢ်ဝဲၢ်, ကဖံခိၣ်အဆၢတပှၢ်လီၤ, ညၣ်ထံ, အကဲ, သီခါသၣ်, ဒီပုၢ်ဝဲၢ်, သီခါသၣ်ဒီးဆီဒံၣ်နီၤ, သီခါသၣ်ဆီဒံၣ်ဘျီဒီး, ညၣ်မတၤဘျီဒီးအကဲ, ညၣ်အုၣ်ထံဘျီဒီးအကဲ, နီၤ ဒီပုၢ်ဝဲၢ်, ကန့ၢ်သး ကဝံသး ဘၣ်ဒီးအကဲနီၣ်တၢ်ဒီး, အဝဲဒီးကါသး စုဆံၣ်လဲၣ်လဲၣ်နီၤ, အဝဲဒၣ် ဖံသးထံလီၤ ကကဲလီၤ ဒီပုၢ်ဝဲၢ်, ပတတဲအါလၢၤဘၣ် ပဘၣ်ကိးနီၤ, ကဲ ဒီပုၢ်ဝဲၢ်နီၤ ခါဒုးတ့အီၣ်တ့အီဝံၤလံနီၤ, တၢ်အီၣ်တၢ်အီဒုးအိၣ်ဝဲဒၣ်ကဲနီၤ ဒီပုၢ်ဝဲၢ်နီၤ, ကန့ၢ်သးဒီးကါသးဘၣ်ဒီးအကဲ တၢ်ဒီးစုဆံၣ်မ့ၢ်ကဝံသး, နီၣ်တၢ်ဒီး တၢ်သူထံနီၤ ဒီပုၢ်ဝဲၢ် ညၣ်ငတး ညၣ်ငတး ဝံၤဝံၤလီၤ ဒီပုၢ်ဝဲၢ်နီၤ, သီခါသၣ်ဆီဒံၣ်နီၤ, ဝံၤဝံၤကဲလီၤ, ညၣ်အုၣ်ထံနီၤ ကလီၤကျၢၢ်, မၤမုၢ်မနီၢ်သု, နမၤလီၤကျၢၢ်ဒီးမ့ၢ်ကၠီကၠီဘၣ်ဒဲး, ဖံသးထံနီၤ ဒီပုၢ်ဝဲၢ်, အဘၣ်တကိး ဒီပုၢ်ဝဲၢ်, တဲအါလၢၤဘၣ် ပအီၣ်ဘၣ်တကိးဟီ ဒီပုၢ်ဝဲၢ်အဂၤဒုးဝံၤဒိၣ်ဒိၣ်လီၤနီၤ ဃုမီနီၤ, ဒီပုၢ်ဝဲၢ် အိၣ်ယံၤအိၣ်ဘူးအီၣ်ဘၣ်တကိးနီၤ, အီၣ်ဘၣ်တကိးနီၤ, ဝံၤဝံၤလီၤ တနံၤညါ, အီၣ်ဘၣ်တကိးလီၤလၢညၣ်ဖိသူ ဒီပုၢ်ဝဲၢ်, တၢ်ဘျုး, တၢ်ဘျုးအိၣ်ဒဲး, မ်ကယၤလၢအံၤဟီ အီၣ်ဝံၤဒိၣ်, ဝံၤမး ဒီပုၢ်ဝဲၢ်, မ့ၢ်မတၤသ့ၣ်ဖးန့ၣ်လီၤနီၤ ဖိခွါနီၤ, ဝံၤမး, သီခါသၣ်ဒီးဆီဒံၣ်နီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ. ဝံၤမး, ဝံၤမး. အီၣ်ဘၣ်တကိးဒီပုၢ်ဝဲၢ်, အီၣ်ယိဘူး, ဝံၤမး. အီၣ်ဘၣ်တကိးဒီပုၢ်ဝဲၢ်, သီခါသၣ်ဒီးဆီဒံၣ်ဝံၤမး. ဝံၤကီးမး, အီၣ်ဘၣ်ဝဲလံမ့ၢ်ပှၤတဆၢကန့ၢ်သးဒံး. ထံဆါလီၤကီးမး, ညၣ်ဖိကသူဝံၤမးဒီးဝဲ, နမူမး. အဝဲဖိခွါ, ဝံၤကီး, ဒီပုၢ်ဝဲၢ် ယိဘူးကီၢ်ဘူးကီၢ်ဃီ အီၣ်ဘၣ်တကိးမ့ၢ်ဒီးခွါန့ၣ်နီၤ ဝံၤမး. ဒ့မုၣ်ဒီး ကးကးလံ, ဖိမုၣ်ဒီး အီၣ်ခီနီၤကးကး မုၢ်ဂၤမၤဘူၣ်တၢ် တၢ်ဂီၤညါ. မုၢ်ဂၤမၤန့ၣ် အဖိမုၣ်ဘၣ်ကုာ်, အဖိမုၣ်ယၤဝဲဝံၤ ပဲာ်ထံပဲာ်လၢဖိခွါ ဖိခွါ, ဖိခွါ, ဖိခွါပှၤနံၣ်ဟါ, အဖိခွါတၢ်မၤကိးလၢနီၣ်ဝံၤဝါဘျီပယၤတဘၣ်, မိၢ်လၢပိာ်မုၣ်. အကဒါ, ဝံၤမးဒီးဝဲ, အီၣ်ဘၣ်ကိး, ဝံၤကိးမးဝံၤလီၤတံၢ်ကျါ, ညၣ်ထံနမူမး, ဝံၤမး နတၢ်ဒိးကဆံ, လဲၤမး, လဲၤမးလီၤဃုမးနီၤ. ဒီးကါကဆံဝံၤမး, အတၢ်ကၠီလၢၤဘၣ်တၢ်ယဲန့ၣ်ဒီးဝဲ. ကဆံအီၤမ့ၢ်တယဲဘၣ်န့ၣ် ကၠီ, ကၠီ မ့ၢ်ပှၤကဆံအီၤလူ ဒီးကါသးပီၢ်ထီၣ်တီတီန့ၣ်လဲၣ်. မ့ၢ်ညါထံလီၤတံၢ်ကျါဒီးဝဲ, ဝံၤမး, ကိးမး, ဝံၤမးဒီးဝဲ, ဝံၤမးဒီးဝဲ. ညၣ်မတၤအီၣ်သ့, ညၣ်ကိၢ်အီၣ်သ့, ညၣ်လူအီၣ်တၢ်တဝံၣ်ဘၣ်ယပှၤ. မ့ၢ်ညၣ်သူမဲာ်ကျဲဃံအါအါကျါအီၣ်ဝဲတသ့. ကိးမး. ညၣ်ကတၢၢ်လၢကဖံသၣ်အံၤ, တံၢ်ကျါလီၤ, လဲၤမးနီၤ, ဝံၤမး, အီၣ်ဘၣ်တကိးဒီးဝဲ, ညၣ်ကတၢၢ်အခါသံအီၤဝံၤမးယဲ, မ့မ့ၢ်ညၣ်လူခါသံန့ၣ် အကွဲးဘၣ်, ညၣ်လူခါသံဝံၤဘၣ်. ဝံၤမးဒီပုၢ်ဝဲၢ်, အီၣ်ဘၣ်တကိး. ကဝံသး, ဝံၤမး. ကဲ, တၢ်တကိးညါနီၢ်မၤဘူၣ်ခီနီၤ, ပမၤဝဲတခီနီၤပဲာ်တဝဲနီၤ, ဆိကမိၣ်ဒီးဝံၤကဲလီၤ မၤပဲာ်ယၢ်လီၤ, ပဲာ်ပဲာ်ဒီး ဖးန့ၣ် ဆိကမိၣ်ဒီးတညါထံလိၣ်ဒီးကလဲၤဃးကဲ, နီၢ်ပကနီၤ, မ့ၢ်ဒ်ဒီး ညါမတၤမး, ညါမတၤထံလိၣ်သ့ၣ်နထံဘီဒီး ကဘၣ်ဝံၤနီၢ်ပကနီၤ. လဲၤမးဒီပုၢ်ဝဲၢ်, ထံဆါလီၤ. ဝံၤမး, ခီနီၤပအီၣ်ပၠးဝဲတကန့ၢ်သးနီၤ ဒီပုၢ်ဝဲၢ် အီၣ်ဘၣ်နီတဘျီ. ထံဆါ, တၢ်ကိးဒီးတၢ်ဒိးကဲးနီၤ, န့ၣ်ဟီနီၤ. အမ့ၢ်ပှၤ ထံဆါကန့ၢ်တၢ်ကိးကနၣ်ဒီပုၢ်ဝဲၢ်. ဝံၤမးဒီပုၢ်ဝဲၢ်, ဝံၤကိးမး, ဝံၤဘၣ်တကိး. အီၣ်ဘၣ်တကိးဒီပုၢ်ဝဲၢ် ဝံၤမး. ပှၤဖံးတၢ်ကျါ နဖီဝံၤမး, အလဲၤမးနီၤ ဖုမးနီၤ. လဲၤမး. သီခံသၣ်ဒံး. ခီနီၤသ့ၣ်ဝံၤကဲဒီပုၢ်ဝဲၢ်, နအီၣ်ဒီး အဝဲဒၣ်ညၣ်ထံဒီး ညၣ်မတၤလဲၤတ့ၢ်ဒီး ခိၣ်ဃံနီၤဒီပုၢ်ဝဲၢ်, ညၣ်ခိၣ်တၢ်ဃံ. မၤလဲၤဝဲခီနီၤပကွၢ်, အတၢ်တကဲဒံး, မၤလဲၤဝဲနီၤ, ခီနီၤလဲၤလံဒီပုၢ်ဝဲၢ်, တၢ်ကမူၣ်ကဖံးကဲ, တၢ်လဲၤခီမး, ကဘၣ်ဘိၣ်ခိၣ်, ကဘၣ်ဘိၣ်ခိၣ်, ကဘၣ်ဘိၣ်ခိၣ်စီၤဘိ, အဝံၤ, ဝံၤမး. ခီနီၤဒုးဝံၤမးဒီပုၢ်ဝဲၢ်, နီၤဒီး တၢ်သူထံသ့ၣ်ဝံၤမး, အလဲၤမးနီၢ်ခုမိၢ်နီၤ, အလဲၤလဲၤတလဲၤနီၢ်ခုမိၢ်ဂီၢ်အိၣ်လၢၤဘၣ်. ညၣ်ခိၣ်သၣ်ဃံ တဂၤက့လီၤနီၤ ဃုမီၤနီၤ. ဝံကိးမီၤဒီပုၢ်ဝဲၢ်, အီၣ်ဘၣ်ကိး. ဃုမီၤမ့ၢ်လိၣ်. တၢ်ဘျုး. ပှၤညါမတၤပၢၢ်ဒီး ဝံဝံဟဲဟဲလီၤဒီပုၢ်ဝဲၢ်. ဝံဒိၣ်ဒိၣ်ဟဲဒိၣ်ဒိၣ်လီၤ. ဟံၣ်ဘီဒ်လဲၣ်တပှၢ်. ဝါယီၤခီနီၤလၢခံပဲန့ၣ်လီၤ. ခုမီၤယၤဝဲခီနီၤပျၢ်လံ. အဘၣ်ကိး ဖံသၣ်ထံ. ဝါယီၤခီနီၤလၢလွံၢ်ပဲယဲၢ်လံ. လၢလွံၢ်ပဲညါဘျီ. မုၢ်ဂၤဟံၣ်န့ၣ်, မုၢ်ဂၤမၤခီနီၤကျါပဲပဲဖးန့ၣ်. ယနီၢ်တ့ခီနီၤထံဝံၣ်မး, တ့ခီနီၤထံဝံၣ်မး, ကဲဘိယဲလီၤမး. ဒီးမ့ၢ်ဒီး, နီၢ်န့ၣ်ကဲဘိယဲလီၤ. အအိၣ်တဝီဖဲလဲၣ်. ကိးတဘၣ်ယဲ. လၢခီတီမး, ခီတီ, လၢခီတီ, လၢခီတီ, မ့ၢ်ဘၣ်ခီတီဆဲးလၢကဲး. နတၢ်ခိၣ်ခံ, နတ့ကး. ဝံကိးမီၤဒီပုၢ်ဝဲၢ်, အဘၣ်ကိး, ဝံမး. တနံၤအံၤဒီး ဝံဝံဆဲးဆဲးဟဲလီၤဒီပုၢ်ဝဲၢ်. မုၢ်ခီလွံၢ်ပဲ, ဟဲခံပဲဘျဲၣ်, အန့ၣ်ကဘၣ်. မ့မ့ၢ်လဲၣ်နသု, တၢ်လီၤ. ပှၤ သးလီၤတံၢ်မးမး, အဘၣ်ညါမ့ၢ်သးလီၤကတံၢ်ကိးဘျီ, နန့ၣ်မ့ၢ်ပျဲသးလီၤကတံၢ်ဘၣ်. အီၣ်ကဒီး, သးညၣ်ကလၢာ်ဒီး. ဝံမးဒီပုၢ်ဝဲၢ်, ဘၣ်ဂီၢ်ကၠိ, ဘၣ်ဂီၢ်ဘၣ်, ဘၣ်ဂီၢ်ယၤဒီး, မ့ၢ်ယၤခီနီၤဝံပျၢ်ဒီး, ဖးန့ၣ်ယတနၢ်န့ၣ်. အစးနီၣ်တၢ်ဒီးကၠူဆံဒံး, ကဝံသးကၠူဆံဝံၤဒီပုၢ်ဝဲၢ်, မ့မ့ၢ်မ့ၢ်ဘၣ်ဒီးကသးကၠူဆံလီၤ, အဝဲမၤသး, အတၢ်လီၢ်ကပၢလံ. ခဲမုၢ်ဆ့ၣ်လးထီၣ်ယဲၢ်သီ, ယဲၢ်သီမးပှၤဖီတၢ်မၤလံ, ဖီလၢဃုသီကါ. ဖီဃုသီဘၣ်လဲၣ်, ဟ့ၣ်လၢဃုသီ, ဒီပုၢ်ဝဲၢ် အဘၣ်ကိး, သီခါသၣ်ဆီဒံဝံတပှၢ်, လီၤတံၢ်ကျးလီၤ, အတဒီးစုသဲဝံလီၤတံၢ်ကျးလီၤမး. ညၣ်ဖိတပၢၢ်ဝံမးဒီပုၢ်ဝဲၢ်, ဝံဟဲဟဲ, မ့မ့ၢ်လၢဟံၣ်ဒုးစကဲးသီၣ်အါကဲးဒီပုၢ်ဝဲၢ်, မ့မ့ၢ်လၢကစၢ်ဟံၣ်ဒုးစကဲးသီၣ်ဘၣ်, တၢ်မ့ၢ်သီၣ်ကဒီးလၢ တၢ်သးဝံၣ်ဆူၣ်နီၤ, တၢ်သးဝံၣ်အမ့ၢ်သီၣ်ဘျီတၢ်မၤကတၢၢ်နီၢ်ဖဲမးနီၤ, ပှၤကးနီၤ. မ့ၢ်ဆိချ့, ဒီပုၢ်ဝဲၢ်မံၤလၢပှၢ်ပူၤ, ဝံမးနီၤ, ဘၣ်ဂီၢ်ဘၣ်, ဘၣ်ဂီၢ်ဘၣ်ဒီပုၢ်ဝဲၢ်, sorry နီၤ, ခီပၤဒီးညိၣ်လီၤလီၤမး, ဘၣ်ညိၣ်လီၤလီၤမး, မ့ၢ်ညိၣ်လီၤဘၣ်ဒီးဘၣ်ဘီၣ်ဟီလီၤ, မ့မ့ၢ်လၢဘီၣ်ကါချ့ကတန့ၢ်ဘၣ် ဘၣ်ဒီးနးကဲးနီၤ, ခီညါ, မုၢ်ဂၤဖိခိၣ်ဃ့တဲယၤလဲၣ်, ထိၣ်ဒ့ခံကါ, ဒီးအနီၢ်ကီၢ်လဲၣ်, ကဲထိၣ်ဒ့ခံကါနီၢ်ကီၢ်လီၤ. မ့ၢ်လီၤ. နီၢ်မ့ၢ်ယၤ, နီၢ်မ့ၢ်စးဘၣ်တနၤအီၣ်, ပကလဲၤမဲာ်ဆှးယဲလီၤလဲၣ်, တချီလၢမနုၤဒ်လီၤ, တဆံးနီၤ, ဘၣ်တၢ်နဂ့ၢ်ဝံၤခါလီၤ. တဲအီၤယဂ့ၤဒၣ်ဝဲ, ယတၢ်တဂၤလီၤ, ဝဲမၤခီနီၤ ဝဲတဲလၢဖိခီတီန့ၣ်, မ့ၢ်ယၤခုမး, မ့ၢ်မနုၤကသူဂၤလဲၣ်နၤ, ဝံမးတၢ်နီၤ ဝံမး, နီၢ်မ့ၢ်လၢယၤယၤ, ဘၣ်ကဒိၣ်မးယဲ ဘၣ်အီၣ်ကျီဒၣ်ဘၣ်, ဖိနီၢ်ဆံးန့ၣ် ဘၣ်ဒုးအါဒၣ်မ့ၢ်မ့ၢ်မး, လီၤထံၣ်ချီ, လီၤထံၣ်ချီမ့ၢ်လၢယဖိဒၣ်လဲၣ်, အခုန့ၣ်မး, ဘၣ်ဒိးအဲၣ်အီၤလၢကအဲၣ်ဖံအီၤ, အဲၣ်ဖံဝံၤလီၤ, ဖိဒၣ်လီၤ, လၢတဘျီလံ, ဒၣ်လီၤဘျိးဖးဆါယၤန့ၣ်, လၢမၤယဲယဲလီၤကီၢ်ထၢၣ်ဒီးယဲန့ၣ်, အမၤကီၢ်ထၢၣ်ဒီးနီၤ, ပနဲၣ်နီၤ, မူပာ်အီၤကွၢ်လီၤဟးကဝံၣ်န့ၣ်, ကဖံးတၢ်လီၤန့ၣ်, နကထီကဖံးတၢ်လၢတဝံၣ် လၢဝံၣ်ယၤဒီး, မ့ၢ်ဆံၣ်ဆၢဆံၣ်ဆၢနီၤ, မ့ၢ်က့ၤလၢလၢနီၤ, ကဲဖံးတၢ်လဲၣ်, မ့ၢ်ရ့ၣ်, ငါဒၣ်ဒၣ်တၢ်ထီၣ်ဃုဂ့ၤတၢ်ထၢ, လၢအခီနီၤမီၤလၢဘၣ်တီၢ်ထၢလံ, ဝံၣ်ကီးမီၤ, ဝံၣ်လီၤတံၢ်ကျးဒီးပှဲၤ, ဝံၣ်မးနီၤကမနီၤ, အကဲ, နီၢ်ဆၣ်ဒီး တဆံအီၣ်ယၤဝံၣ်မး, နီၢ်တၢၢ်ဒီး, ပှၢ်နၤဂ့ၤ, နီၢ်တၢၢ်ဒီးကိးနီၢ်ဆၣ်ဒီး, လူၢ်ခ့ဒီးကိးထံလိၤဒီး, တၢ်ပှၢ်တၢ်ဖးတၢ်ဖးဒိၣ်ဘၣ်ဒီး, ဝံၣ်မးဒီးဝဲ, ဝံၣ်ကီးမီၤ, ယနီၢ်ကွၢ်ဒီးလံ နီၢ်မတၤအီၣ်လံ, အဖိနီၢ်ဆံးအီၣ်တၢ်တဘူၣ်ဘၣ်ညါမတၤ, မၤဒုးအီၤ, မၤတၢ်ဆံးဆံး မၤတဘူၣ်ဘၣ်ဖိနီၢ်ဆံးန့ၣ်, တၢ်အီၣ်န့ၢ်ဒံးနီၤ, တၢ်န့ၣ်လီၤနီၤ. ကီးမီၤ, အီၣ်နီၤနီၤတၢ်, ထံသ့ၣ်ဝံၣ်မး ညါမတၤ, ပတံၢ်ကျးနီၤ ကဘၣ်ဖီဒၣ်, ဝံၣ်မးဒီးဝဲ, အီၣ်ဘၣ်ကိး သီခါသၣ်ဒီးဆီဒံၣ်လီၤတံၢ်ကျါယလီၤဒီးဝဲ, ညါဆံတဝ့ၤဝံၣ်မးယအီၣ်, နမူမး, လဲၤမးဒီးတၢ်ဒိးစုဆံၣ် တံၢ်ကျးလီၤ, ဝံၣ်ကိးမီၤ, တၢ်မ့ၢ်အပှၢ်မး, နီၢ်ထးဒီးလၢဘၣ်ခိးဝဲအဘိ, နီၢ်ထးဒီးဒီးလၢ နီၢ်တၢၢ်ဒီးတဲနၤ, တၢၢ်ဒီး, အပှၢ်တစဲးဖိ, မဟါယတဲဆွဲတိၢ်သံ တဲဘၣ်လၢကဒီး, ယဒီးတဲတၢ်မုၢ်ကါ ယကနၣ်ဒံးဘိသးန့ၣ်, ကမၣ်, မုၢ်ဂၤတဲနၤ ဆွဲတိၢ်သံ, လၢဆွဲ, ဆွဲနကါမံၤဘျီနတိၢ်အီၣ်ဒီးမနုၤ, ကဲ, ထီၣ်တၢ်ထံသိ, မုၢ်ထံသိပျၢ်ကပျၢ်ဝံၣ်မး အဝဲဆွဲဖိဆံး, ဆွဲဖိဃံး, ဝံၣ်တပှၢ်ဒီးဘှဲ, ဝံၣ်ကိးမီၤ, ကိးမီၤဝံၤလီၤတ့ကျး ယဟဲက့ၤကိးမ့ၣ်ပျုၢ်ဒီးဖါကၠူနၤဒီး မိၢ်သးအုးဒီး အပျုၢ်မ့ၢ်သးခုဝဲဖဲညါ, မ့ၢ်ကလဲၤဃုအဂီၢ်ယံၤ, က့ၤဒီးဟးဒၣ်ယၤ, မ့ၢ်လၢခဲမုၢ်ဆ့ၣ်ဒီး ခံမ့ၢ်တက့ၤဘၣ်ဒီး ကလဲၤကွၢ်နီၤကမၣ်, သးခုဝဲဖဲညါ ထံၣ်ဒၣ်ယၤန့ၣ် ဒီပုၢ်ဝဲၢ် လၢခီးဘၣ်ကစၢ်လၢကကဲန့ၣ် ဝံၤလီၤတ့ကျးဒီပုၢ်ဝဲၢ်, ဘၣ်ဂီၢ်လံပျဲညါဒုး, ခီနီ တပျၢ်မ့ၢ်ခံပျၢ်ဒုး ဘၣ်ဂီၢ်ကဲလီၤ, အန့ၣ်လီၤ, မနီၤ, ဝံၤမး, ဒီပုၢ်ဝဲၢ်, ထီၣ်ဒ်သိးခါသး ခီပၤ ဝံတန့ၢ် sorry လီၤခါထိၣ်ဒ်ခံကါဒီးကွၢ်, ဝံခိၣ်ဝံခံဒီး နီၢ်ခုမးလီၤ, ပဟးဃုအီၣ်နတၢ်ဘၣ်မနုၤဟံၣ်နထိးလီၤလၢဟံၣ်ပူၤဒၣ်, ယခွဲးလီၤ, ယခွဲးလီၤလွံၢ်ဝီ, ယခွဲးလီၤလွံၢ်ဝီ ခံဖျၢၣ်န့ၣ်ဘၣ်ခွဲးလီၤလွံၢ်ဝီ ထိးလီၤလွံၢ်ဝီ, မၤဒ်န့ၣ်ဘၣ်တၢ်အကဲ, အဘၣ်အၢဒိၣ်ကလၢာ်လံ, တၢ်အိၣ်လၢဟံၣ်ဒီးချၢမး အိၣ်လၢဟံၣ်မးနီၢ်ခုမးနီၤ, တနံၤန့ၣ်အီၤဒီးပလဲၤတၢ်ဘျီ ပဟဲက့ၤမုၢ်ဟါဒီးဝဲ, တၢ်န့ၣ်မး ကဲ, မ့မ့ၢ်တၢ်မံၤမံၤဒီးခွဲးလီၤ, ခွဲးဒီးထိးလီၤကျိကျိဘၣ်နီၤ, မ့ၢ်ထိးလီၤကျိဘၣ်ထိးဖးန့ၣ်လီၤမ့ၢ်ယခုမး အီၣ်ဘၣ်တကိးဒီပုၢ်ဝဲၢ်, ဝံၤမးနီၢ်ခုမးနီၤ တနံၤညါ, တၢ်တီညါတၢ်ချံမးဒီပုၢ်ဝဲၢ်, တ့ယၤတၢ်ချံမးသးဘၣ်ခုမး, ခါခါ, တၢ်ချံဘၣ်, ချံမူဧါမး, ပှၤယဲတၢ်ချံဒံး, တၢ်ချံသးဖးန့ၣ်လီၤ. မ့ၢ်ခီကနီၢ်ခုမိၢ်လီၤဒီပုၢ်ဝဲၢ်, ခုမိၢ်ဒီး ဝဲယါခီနီၢ်မုၢ်ဂီၤဒီးလၢခံပဲၣ်ဧါခုမိၢ်, ထံၣ်ယါခီနီၢ်လၢခံပဲၣ်ဝဲယါ, တၢ်လၢဖိလံၤကျါတပျၢ်လံ, မတၤဒ်လဲၣ်စဲးအူစဲးအါမတၤလဲၣ်, ဖးန့ၣ်လီၤ, ဖးန့ၣ်လီၤ, ဖံဖးဒိၣ်ဟ့ၣ်အီၣ်အလိၤဒီး ပဃ့အီၣ်အလိၤတၢ်န့ၣ်သ့ၣ်လီၤ, ပသ့ၣ်ညါပှၤဒီး, သးပှၢ်န့ၣ် တၢ်အဲၣ်တၢ်လၢၤဘၣ် တၢ်အဲၣ်ကလဲၤန့ၣ်ဖိ, သးပှၢ်လံ, သးပှၢ်လံန့ၣ် ကရၢလံမးလၢ, တအဲၣ်လၢၤဘၣ်န့ၣ်နီၤ, ဝံၤမးဒီပုၢ်ဝဲၢ်, နက့လီၤဘဲဒိၣ်ကဒီးနံၣ်ကးကး, တၢ်ယီၣ်မ့ၢ်ဝံၤတပျၢ်လံ, ယကဘၣ်ယွၤဘျီယအီၣ်မ့ၢ်ကးကး လီၤ, ကးကးနာ်က့သ့ၣ်ဒီး, လီၤဘဲယဲမး ခါခါဒီးမုၢ်ဃ့လီၤလံမးဒီပုၢ်ဝဲၢ်, အီၣ်မ့ၢ်ဒီးလၢမုၢ်ဝါဟီလံမး, ယအီၣ်မ့ၢ်ခါမးခိးနၢ်ဒံး ခိးနၢ်ဒံး, ခိးနၢ်ဒံး, ခိးနၢ်ဒံးဘျဲၣ်နီၤ, ခါခါဒီးမုၢ်ဃ့လီၤတနၣ်ရံၣ်ခံနၣ်ရံၣ်လီၤလံဒီပုၢ်ဝဲၢ်, မုၢ်ဃ့လီၤနၣ်ရံၣ်ခံနၣ်ရံၣ်တၢ်ချံသးဒံး ညါဖိနဖီဒီးခွံသၣ်ယၤဝံၤယဲမး, အဝံၤဝဲလဲၤမးနီၤ, အလဲၤညါဒီပုၢ်ဝဲၢ် ဝံၤပှၢ်, နကွၢ်နီၢ်ခုမိၢ်ယၤ, အတၢ်ဒိးလိာ်န့ၣ်, အတၢ်ဒိးက့ၤ, အဝဲဒၣ်ဒိးကါတၢ်တက့ၤခံက့ၤလဲၣ်, ပှၤပှၤတဂၤပှၤထံဆးနၤ မ့ၢ်တၢ်ဒိးတပၤဒီး, ယၤဝဲနီၢ်တၢ်ဒိးလိာ်ကျါနၤ, နစုဆံအီၣ်ဝံၤနီၢ်ခုမိၢ်နီၤ, နီၢ်တၢ်ဒိးလိာ်ဒီးကစၢ်တၢ်လီၤမး, မ့ၢ်ပှၤစုဆံအီၣ်ဒၣ်ကဲ, လၢကျိးဘိန့ၣ်, လၢအံၤလဲၤဒဲးအီၣ်ဒီးနီၢ်ခုမိၢ်ခိၣ်တိၤ, မ့ၢ်မိၢ်ဂ့ၤသၣ်တခါဒီးအိၣ်ဝဲနီၤ, မ့ၢ်လဲၤထီၣ်ဘၣ်ဒီး, လဲၤထီၣ်ဘၣ်လၢၤဘၣ်မီၢ်လံဘၣ်နီၢ်ခုမိၢ်ဒီးယၤ, လဲၤလၢမိၢ်ဂ့ၤသၣ်သၣ်သီဖဲဒ်သၣ်ဘၣ်ခါ ဝံၤမးဒီပုၢ်ဝဲၢ်, ကျါနၤ နကဖံသၣ်ထံဒီး, ဒီးခါသၣ်, အီၣ်ခဲလၢာ်ဒီး, အိၣ်တစဲးဒီး, ဒီးယတထံၣ်ယဲအိၣ်ဒၣ်ကပၤ, ဒီးခါသၣ်လၢဝံၣ်တပှၢ်ဒီပုၢ်ဝဲၢ်, နကၠီတဆီဒံၣ်အဝံၣ်ဒိၣ်မး, နီၢ်ခုမိၢ်နီၤ, လၢဟံၣ်ကဲဒ်တဖိဒံဖိသၣ်လီၤဒီပုၢ်ဝဲၢ်, နကဲမုာ်မးတဖိသံဖိသၣ် နီၢ်ဃုမိၢ်နီၤ, ကဖံသၣ်ထံဒုးကျါနၤ နီၢ်ဃုမိၢ်ယါဝဲ, သီခါသၣ်, ညီထံဒုး အိၣ်တ့ၢ်တစဲးဖိဒံး, မ့ၢ်ညါမတၤဒုးအသံးဒုးကျါနၤ အိၣ်တ့ၢ်ဒီးထံစဲးဖိဒီး, ဒီးကၠူဆံ, ဝံၣ်မး, တ့ကျးတနံၤညါဒီပုၢ်ဝဲၢ်, နံၤညါဒုး လဲၤနီၢ်ပိာ်ဘၣ်နီၤ ဒီပုၢ်ဝဲၢ်နီၤ, အိၣ်ဘှံးနံၤဒုးပအိၣ်ဘှံးလီၤနီၤ, အီၣ်တကိးမ့ၢ်လီၤနီၤ, အီၣ်တကိးမ့ၢ်ဒီပုၢ်ဝဲၢ်ဝံၣ်မးနီၤ ဃုမိၢ်နီၤ, တနံၤညါဒုး ဝံၣ်လီၤတ့ကျး, ခဲမုၢ်ဆ့ၣ်ဒုး နီၢ်ဃုမိၢ်ကလဲၤဃုဒၣ်ဖဲလဲၣ်, မ့ၢ်ယလဲၤကကဲဒုးခိးကွၢ်ပျးမးဒီပုၢ်ဝဲၢ်နီၤ, လဲၤကဲတကဲဘၣ်တဲတဲတကဲဘၣ်နီၤ, အကဲခံခါဒုးအဝဲတဘၣ်ဂီၢ်ဒံးဘၣ်မး, နီၢ်ဃုမိၢ်နီၢ်ကီၢ်ဘၣ်ဘၣ် ဘၣ်ဟံးန့ၢ်တူာ်ဘၣ်ပိာ်န့ၢ်ယၤမး, အမ့ၢ်ပိာ်န့ၢ်ယၤဒုးဆိကမိၣ်ကိးညါဟီကဲ ကဲ ဒီပုၢ်ဝဲၢ်နီၤ, တနံၤညါဒုးပအီၣ်ဝံၤလံနီၤ, ပကမၤကတၢၢ်ကဲနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ, လဲၤကီတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်တဲဘၣ်ဆီၣ်န့ၢ်ဒီးပှၤစ့မုၢ်ခိၣ်နီတစဲးနီၤ ဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်လၢ subscribe န့ၢ်ပှၤနီတစဲး, ကဲပတီၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆံးချ့ကိးဂၤဒဲး, สวัสดีครับ.